ဖးထီၣ်ဒီး ပဝဲပှၤယွၤအပှၤဂီၢ်မုၢ် ပကဒိကနၣ်သကိးကစၢ်အကလုၢ်ကထါသၢတီၤ ဒ်ပပၢ်သရၣ်ဒိၣ် အဝဲဃုထၢတံၢ်ဃာ်ဝဲလၢအတၢ်ကစီၣ်အခီၣ်တဃာ်အီၤ. တၢတတီၤမ့ၢ်ဝဲဖဲလံာ်မးသဲ အဆၢဒိၣ် 21 ဆၢဖိ 28, 29 ဒီး 30, မးသဲအဆၢဒိၣ် 21 ဆၢဖိ 28, 29 ဒီး 30. ဘၣ်ဆၣ်ဒီးမ့ၢ်သုဆိကမိၣ်ဒ်လဲၣ်. ပှၤတဂၤအဖိအိၣ်ဝဲခံဂၤ, ဒီးဟဲဝဲဆူအခီၣ်ထံးတဂၤအအိၣ်, ဒီးစံးဝဲဒၣ်, ဖိဧၢ, လဲၤမၤတၢ်လၢယစပံးလီၢ်မဆါအံၤတက့ၢ်. ဒီးစံးဆၢဝဲဒၣ်, ဒီးစံးဝဲဒၣ်, ယတလဲၤဘၣ်. ဘၣ်ဆၣ်ဒီးလၢခံက့ၤန့ၣ် ပီၢ်ယၢ်လီၤက့ၤအသးဒီးလဲၤဝဲ, ဒီးဟဲဆူခံဂၤတဂၤအအိၣ်, ဒီးစံးဝဲဒ်န့ၣ်အသိးန့ၣ်လီၤ. ဒီးအဝဲဒၣ်စံးဆၢဝဲဒီးစံးဝဲဒၣ်, ယၤလီၤကစၢ်ဧၢ, ဒီးတလဲၤဘၣ်ဝဲဘၣ်. လံာ်စီဆှံခံတီၤတတီၤ မ့ၢ်ဝဲဖဲလံာ်မးသဲအဆၢဒိၣ် 12 ဆၢဖိ 36 ဒီး 37, လံာ်မးသဲအဆၢဒိၣ် 12 ဆၢဖိ 36 ဒီး 37. ဒီးယစံးဘၣ်တဲဘၣ်သုလၢ ပှၤကညီဘၣ်စံးဆၢတၢ်လၢကယဲၢ်အတၢ်ကတိၤကလီကလီအဂ့ၢ် လၢတၢ်စံၣ်ညီၣ်အမုၢ်တနံၤန့ၣ်လီၤ. အဂ့ၢ်ဒ်အံၤ, နဘၣ်တၢ်ပာ်တီပာ်လိၤနၤလၢနတၢ်ကတိၤ, ဒီးနကဘၣ်တၢ်စံၣ်ညီၣ်ဃာ်နၤလၢနတၢ်ကတိၤလီၤ. လံာ်စီဆှံသၢတီၤတတီၤ မ့ၢ်ဝဲဒၣ်ဖဲလံာ် 1 ယိၤဟၣ်အဆၢဒိၣ် 3 ဆၢဖိ 18, ယဖိဆံးသ့ၣ်ဧၢ, အဲၣ်တၢ်ထဲလၢတၢ်ကတိၤဒီးပျ့ၤဧိၤန့ၣ်တဂ့ၤ, မ့မ့ၢ်လၢတၢ်မၤဒီးလၢတၢ်မ့ၢ်တၢ်တီတက့ၢ်. တီၢ်နၣ်ရံၣ်အံၤန့ၣ် ပစံးဘျုးစ့ၢ်ကီးကစၢ်ယွၤ, ဒီးပစံးဘျုးစ့ၢ်ကီး ပသရၣ်ဒိၣ်ဖဲပကွဲးအီၤန့ၣ် အဝဲတဂ့ၢ်လိာ်ဝဲဘၣ် မ့မ့ၢ်တခီ အဝဲဟ့ၣ်တၢ်ဆၢကတီၢ် ဒီးအဝဲစ့ၢ်ကီး တီခိၣ်ရိၣ်မဲန့ၣ် ပဝဲဘံၣ်မ့ၢ်ကၠိဖိသ့ၣ်တဖၣ် ပှဲၤဒီးတၢ်သူၣ်အိၣ်သးအိၣ်ဒီး ပစံးဘျုးဘၣ်အီၤဒိၣ်မးန့ၣ်လီၤ. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲကလုၢ်အီၣ်လုၢ်အီကစၢ်ယွၤအကလုၢ်ကထါလီၤ. မ့ၢ်ပသရၣ်ဒိၣ် Doctor ဖျါစိန့ၣ်လီၤ. တၢ်ဘျုးဒိၣ်မးလီၤ. ယဲစ့ၢ်ကီးယစံးဘျုးက့ၤ ပတၢ်အိၣ်ဖှိၣ်သရၣ်သ့ၣ်တဖၣ် ဒီးပှၤဘၣ်မူဘၣ်ဒါကိးဂၤဒဲး လၢအကွဲမုာ်ပှၤအဃိစ့ၢ်ကီးန့ၣ်လီၤ. ယစံးဘျုးက့ၤ ပပှၤမၤသကိးတၢ်ဘံၣ်မ့ၢ်သ့ၣ် သရၣ်မုၣ်ဘံၣ်မ့ၢ် လၢကဖျိထီၣ်တနံၤအံၤသ့ၣ်တဖၣ်မး, ယဲန့ၣ် ယသကိးမ့ၢ်ပာ်အီၤန့ၣ် ယဂံၢ်ယဘါအိၣ်တစဲး, အဃိန့ၣ် ယမ့ၢ်ဘၣ်ဟးတတီၤဂ့ၤတတီၤဂ့ၤ ယဟးကိးဘၣ်မး, မ့ၢ်ယသကိးမ့ၢ်အိၣ်အီၤန့ၣ် ခီမ့ၢ်ယကပဒူလီၤတစဲးမး, သကိးအံၤစ့ၢ်ကီးန့ၣ်အိၣ်ဒီး ပတံၤသကိး ဖဲအံၤမ့တမ့ၢ်ခဲလၢာ်သနာ်က့န့ၣ် ဆိကမိၣ်လၢအိၣ် 10 ဂၤညါ, 10 ဂၤဆိဒီး တနံၤအံၤန့ၣ် ဘံၣ်မ့ၢ်န့ၣ် ပှၤကဖျိထီၣ်အဂၤ 20 မး, ဖျိထီၣ်အဂၤ 20 ဒီးဖဲပသရၣ်သရၣ်မုၣ်လၢပမဲာ်ညါသ့ၣ်တဖၣ်အံၤန့ၣ် အိၣ်ဝဲ 10 ဂၤ, အဃိဒီးမ့ၢ်တၢ်ဂံၢ်တၢ်ဘါဖးဒိၣ်လၢပဟဲ ဘူၣ်သကိးဘါသကိးဘၣ်ရ့လိာ်မုာ်လိာ်ဘၣ်ပသး ဖဲအံၤန့ၣ်လီၤ. အအံၤဒိးန့ၢ်တၢ်ခွဲးတၢ်ယာ်လၢယကဟဲဟ့ၣ်ခီဟ့ၣ်နီၤဘၣ်ဖဲအံၤဒီး နီၢ်နီၢ်န့ၣ် 2025 ဝဲန့ၣ် ပကီၢ်တၢ်တိာ်ထူအိၣ်လၢ ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ယဆိကမိၣ်ဒီးမ့ၢ် ယကဟဲတဲတၢ်ဂ့ၢ်န့ၣ်ဧါ, ဒီးတၢ်ဝဲန့ၣ်န့ၣ် လဲၤသးအီၤန့ၣ် လၢကီၢ်အတၢ်အိၣ်ဖှိၣ် 175 န့ၣ် Jubilee အဖွင့်ပွဲန့ၣ်န့ၣ် န့ၣ်ပှၤကျဲၤတၢ်ခဲလၢာ်ခဲဆ့ဒီးပအိၣ်ဖှိၣ်ဝဲၤကျိၤန့ၣ် လၢပှၤကစံၣ်တဲၤတဲလီၤတၢ်လၢတၢ်ဘါ ပကတဲမးလၢတၢ်ဘါဖးဒိၣ်ဒီးန့ၣ် ပာ်လၢာ်အံၤ လဲၤအိၣ်ဒီးလၢအဖွင့်ပွဲန့ၣ် ဝံၤအီၤန့ၣ် ပှၤကဆှၢတၢ်ဘါတအိၣ်တဘျီန့ၣ် ပှၤဆှၢနုာ်လၢယၤဒီး ယဲလီၤ ယကဘၣ်ဆှၢတၢ်ဘါဖဲန့ၣ်တဘျီ, ပှၤယမ့ၢ်ဟဲဆှၢတၢ်ဘါ လၢယွၤမၤတၢ်အဒိၣ်တဖၣ်လၢ ပဂီၢ်ဒီးပသးခုလၢအဃိလီၤ. ယဘၣ်ဝဲလၢယဆှၢဖဲန့ၣ် တအိၣ်လၢၤဘၣ်ဖုး, ဒီးခဲအံၤယပျီယတၢ်ဂ့ၢ်မး ယတၢ်ဂ့ၢ်ဝဲတမ့ၢ်အသီဧါ မ့ၢ်အိၣ်ဒၣ်လၢအပူၤကွံာ်, နာ်သက့ဒီးယဆိကမိၣ်လၢဖဲအံၤန့ၣ် ယတတဲဘၣ်နီတဘျီဒံးဘၣ်. တၢ်ဂ့ၢ်အခိၣ်တီမ့ၢ်ဒၣ်တၢ်ကတိၤဒီးတၢ်မၤလီၤ. မ့ၢ်ပလံာ်စီဆှံကၠိပကီၢ်ပသ့ၣ်ညါမ့ၢ်ဧါန့ၣ် ပတၢ်တိာ်ထူအိၣ်လၢ တၢ်သ့ၣ်ညါဒီးတၢ်မၤ, တၢ်သ့ၣ်ညါဒီးတၢ်မၤ, မ့ၢ်ခဲအံၤန့ၣ် တၢ်ကတိၤဒီးတၢ်မၤ အိၣ်လၢခံခါဆၢကတီၢ်ခဲအံၤန့ၣ် မ့ၢ်ဘၣ်တဲပဘၣ်ပာ်သူၣ်ပာ်သး မ့ၢ်လၢပတၢ်စံးတၢ်ကတိၤ တၢ်အကပၤကပၤန့ၣ် ပတဲလၢအမၤတခၢၣ်အီၤ, ပတၢ်စံးတၢ်ကတိၤ တရၢန့ၣ်န့ၣ် ပဘၣ်ပာ်သူၣ်ပာ်သး မ့ၢ်လၢပကတိၤတၢ် လၢတၢ်ချၢမ့ၢ်ဂ့ၤ, မ့ၢ်လၢတၢ်ဘူၣ်တၢ်ဘါမ့ၢ်ဂ့ၤန့ၣ် ပဘၣ်ပာ်သူၣ်ပာ်သးအါကံ. အီၤဖဲအပူၤကွံာ်န့ၣ် ယဲယပှ့ၤန့ၣ် battery အါသွင်းစက် ဖိတခါ, ယဲယပှ့ၤ battery အါသွင်းစက် ဖိန့ၣ် ယထီလီၤန့ၣ် ယလဲၤထီလီၤကမၣ်, မ့ၢ်လဲၤထီလီၤကမၣ်လၢအသူအလီၢ် ယလဲၤမၤဘၣ်လၢအဂီၢ်ဒီး ယတၢ်လီၢ်န့ၢ်ယၤဒီးဆူလီၤ. ဘၣ်မနုၤအဃိလဲၣ် အမါခၣ်တပာ်အီၤ, ဘၣ်တဲလၢအမါခၣ်မ့ၢ်ပာ်အီၤန့ၣ် နထီမ့ၢ်ကမၣ်နာ်သက့န့ၣ် တၢ်ကီတၢ်ခဲတအိၣ်, တနီၤနီၤန့ၣ် အဂီၢ်အသူတလိၣ်လၢၤ နထီလီၤဒီးန့ၣ်လီၤ. မ့ၢ်ဝဲပအိၣ်ပဆိးဆၢကတီၢ်ခဲအံၤန့ၣ် အမါခၣ်တသ့အိၣ်, ပတၢ်စံးတၢ်ကတိၤ ပတၢ်က တၢ်မၤရၢန့ၣ် မ့ၢ်ဘၣ်တဲပအိၣ်ဒီး ပဘၣ်ပာ်သူၣ်ပာ်သးလီၤ. လံာ်စီဆှံမုၢ်ကၢၢ်သၢတီၤလၢအဘၣ်တၢ်ဖးဖျါထီၣ်အီၤ လၢပသရၣ်ပူၤဂ့ၤ, မ်ဒိးသန့ၤထီၣ်အသးလၢ လံာ်စီဆှံသၢတီၤဝဲအံၤဒီး မ်တၢ်ဂ့ၢ်အခိၣ်တီန့ၣ် ယပာ်လီၤအီၤဒၣ်လၢတၢ်ကတိၤဒီးတၢ်မၤန့ၣ်လီၤ. မ်တၢ်တၢတခါန့ၣ် တၢ်ကတိၤအစိကမီၤ, the power of words, တၢ်ကတိၤန့ၣ်အိၣ်ဒီးအစိကမီၤလီၤ. မ်တၢ်ကတိၤန့ၣ် သူၣ်ထီၣ်တၢ်သ့အသိးန့ၣ် မၤလီၤပှီၢ်တၢ်သ့န့ၣ်လီၤ. တၢ်ကတိၤဒုးမူတၢ်သ့အသိးန့ၣ် မၤသံတၢ်သ့စ့ၢ်ကီးန့ၣ်လီၤ. မၤမုာ်တၢ်သ့အသိး မၤဆူၣ်မၤဆါတၢ်သ့စ့ၢ်ကီးလီၤ. ကတိၤဒိ အဆၢဒိၣ် 18 အဆၢဖိ 21 န့ၣ် တဲဝဲဒ်အံၤ, တၢ်သံဒီးတၢ်မူအိၣ်ဝဲလၢပှၤပျ့ၤအစိကမီၤ, ဒီးပှၤလၢအအဲၣ်အီၤန့ၣ် ကအီၣ်အတၤသၣ်လီၤ. မ်လံာ်စီဆှံတတီၤအံၤန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလၢတၢ်ကတိၤလၢအဟဲထီၣ်လၢပထးခိၣ်ဝဲအံၤန့ၣ် အိၣ်ဒီးအစိကမီၤ. အဃိန့ၣ် ပအိၣ်ဒီးပမူပဒါဖးဒိၣ်လၢပတၢ်ကတိၤအဖီခိၣ်န့ၣ်လီၤ. ခီပညီန့ၣ် ပမ့ၢ်ကတိၤပမ့ၢ်အၢၣ်လီၤအဃိဒီး တၢ်လၢအပိာ်ထွဲထီၣ်အခံန့ၣ် ပကဘၣ်မၤဒ်ပကတိၤအသိးဝဲန့ၣ်မ့ၢ်တၢ်လၢအကါဒိၣ်. အဃိဒီးပတဲလၢတၢ်ကတိၤန့ၣ်အိၣ်ဒီးအစိကမီၤလီၤ. လီၤဆီဒၣ်တၢ်န့ၣ် ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပတၢ်စံးတၢ်ကတိၤ ပတၢ်အိၣ်မူအိၣ်ဂဲၤန့ၣ်မ့ၢ်တၢ်လၢအကါဒိၣ်. မ်ယဖးဘၣ်တၢ်အဒိတခါန့ၣ် မ်အဝဲန့ၣ်ဘၣ်ဃးဒီးအလၢပကတဲမးလၢပပျ့ၤန့ၣ်လီၤ. တၢ်ကတိၤဝဲန့ၣ်န့ၣ် တဲဝဲလၢ Africa, Africa န့ၣ်အိၣ်ဒီးလူမျိုးစုတစုပေါ့နော်, လူမျိုးစုအခိၣ်ဝဲန့ၣ် တဲအပျဲၢ်တဂၤ တဂီၤအံၤန့ၣ် နသးလဲၤပှ့ၤနံၤယၤ ကသူကဘဲကတၢၢ်ပေါ့နော်, နလဲၤလၢစ့တဟါ ယပှ့ၤနံၤယၤကသူကဘဲကတၢၢ်. တဲဖဲန့ၣ်န့ၣ် အပျဲၢ်တဂၤန့ၣ် ဟဲက့ၤပှ့ၤနံၤအီၤ တၢ်အပျ့ၤတဘိ, တၢ်အပျ့ၤတဘိဒီး အဝဲဖီနံၤဝဲဒီး အဝဲအီၣ်ဝဲဒီးဘဲလီၤ. မုၢ်ဆ့ၣ်လီၤတနံၤဒီး အဝဲတဲဝဲ တဂီၤအံၤဒုန့ၣ် နသးလဲၤဆူစ့ပူၤမး နလဲၤဆူဖၠါပူၤဒီး ဟဲက့ၤပှ့ၤနံၤယၤ ကသူလၢအတဘဲကတၢၢ်, ကသူလၢအတဘဲကတၢၢ် အခီပညီန့ၣ် တၢ်လၢအတဘဲကတၢၢ်န့ၣ် ဖဲန့ၣ်န့ၣ် ပှၤတဂၤဟဲက့ၤပှ့ၤနံၤအီၤအပျ့ၤလီၤ, ပျ့ၤတဘိ. ဖဲန့ၣ်န့ၣ် ပှၤအခိၣ်တဂၤအံၤတဲဝဲဒ်အံၤ, မဟါကတနံၤယမၢနလဲၤပှ့ၤကသူလၢအဘဲကတၢၢ်, နဟဲက့ၤပှ့ၤဒၣ်တၢ်အပျ့ၤတဘိ. တနံၤကသူလၢအတဘဲကတၢၢ်ဒီး နဟဲက့ၤပှ့ၤဒၣ်တၢ်အပျ့ၤတဘိန့ၣ် အခီပညီဒ်လဲၣ်. ဖဲန့ၣ်န့ၣ် အပျဲၢ်တဲအီၤဒ်အံၤ, သရၣ်ဧၢ, ပှၤတဂၤန့ၣ်လၢအပျ့ၤအဃိ ဒုးသူၣ်ခုသးခုပှၤဂၤသ့လီၤ. အဃိမ့ၢ်ပျ့ၤ မ့ၢ်တၢ်ညၣ်လၢအဘဲကတၢၢ်လီၤ. ဒီးလၢပျ့ၤအံၤအဃိ မၤသူၣ်အုးသးအုးပှၤဂၤသ့, မၤသးဟးဂီၤပှၤဂၤသ့အဃိ, မ့ၢ်စ့ၢ်ကီးတၢ်ညၣ်လၢအတဘဲကတၢၢ်စ့ၢ်ကီးန့ၣ်လီၤ. မ်ပဝဲကိးဂၤဒဲးပအိၣ်ဒီးပပျ့ၤဖိသ့ၣ်တဖၣ်အဃိဒီး အလီၢ်အိၣ်လၢ ပဘၣ်ဆိကမိၣ်လၢပကဒုးသူၣ်ခုသးခုပှၤဂၤ မ့တမ့ၢ်ဒီးပကဒုးသူၣ်အုးသးအုးပှၤဂၤဂၤန့ၣ် မ့ၢ်တၢ်လၢပဘၣ်ဆိကမိၣ်အီၤန့ၣ်လီၤ. ပကစၢ်ခရံာ်အီၤန့ၣ် သိၣ်လိပှၤဖဲမးသဲ 12 အဆၢဖိ 36, 37 လၢအဘၣ်တၢ်ဖးဖျါထီၣ်အီၤမုၢ်ကၢၢ်လၢအတဲဝဲ, ဒီးယစံးဘၣ်တဲဘၣ်သု ပှၤကညီကဘၣ်စံးဆၢတၢ်လၢကယဲၢ်အတၢ်ကတိၤကလီကလီအဂ့ၢ်, လၢတၢ်စံၣ်ညီၣ်အမုၢ်တနံၤန့ၣ်လီၤ. အဂ့ၢ်ဒ်အံၤ, နကဘၣ်တၢ်ပာ်တီပာ်လိၤနၤလၢနတၢ်ကတိၤ, ဒီးနကဘၣ်တၢ်စံၣ်ညီၣ်ဃာ်နၤလၢနတၢ်ကတိၤလီၤ. မ်တၢ်ကတိၤန့ၣ်အိၣ်ဒီးအစိကမီၤလီၤ. တၢ်ခံမံၤတမံၤအံၤန့ၣ်အိၣ်ဒၣ် တၢ်မၤမ့ၢ်တၢ်လၢအလိၣ်ဝဲမး the necessity of actions, တၢ်ကတိၤကဘၣ်ပိာ်ထွဲထီၣ်သးအခံန့ၣ်မ့ၢ်တၢ်မၤန့ၣ်လီၤ. မ် 1 ယိၤဟၣ်အဆၢဒိၣ် 3 အဆၢဖိ 18 န့ၣ်တဲဝဲလၢ, ဖိဆံးသ့ၣ်ဧၢ, အဲၣ်တၢ်ထဲလၢတၢ်ကတိၤဒီးပျ့ၤအဂီၢ်န့ၣ်တဂ့ၤ. မ့မ့ၢ်လၢတၢ်မၤ, ဒီးလၢတၢ်မ့ၢ်တၢ်တီတက့ၢ်. တဘျီဘျီန့ၣ် ပှၤကတိၤတၢ်မ့ၢ်မုာ် ပကနၣ်, ပကနၣ်ဒီးပကနၣ်မုာ်, ဒီးပှၤလၢကတိၤတၢ်တဂၤသမးန့ၣ် ကတိၤဝဲဝံၤဒီးဝံၤလီၤ. မ်တၢ်လၢပိာ်ထွဲထီၣ်အခံအံၤန့ၣ် လက်တွေ့ မ့ၢ်တပာ်န့ၣ်တဂ့ၤ. အဃိန့ၣ် ဖဲအံၤန့ၣ် တၢ်ကတိၤအိၣ်အသိးန့ၣ် တၢ်လၢပိာ်ထွဲထီၣ်အခံန့ၣ် ကဘၣ်မ့ၢ်တၢ်ဖံးတၢ်မၤန့ၣ်လီၤ. မုၢ်ကၢၢ်န့ၣ် လံာ်စီဆှံလၢဘၣ်တၢ်ဖးဖျါထီၣ်အီၤ ဖဲလံာ်မးသဲအဆၢဒိၣ် 21 အဆၢဖိ 28 တုၤလၢ 30, အဝဲန့ၣ်ပမ့ၢ်ဖးလၢ ခံဒ့ 10 ဆၢတဆၢဒ်န့ၣ် ပာ်ဖျါထီၣ်ဖိခွါခံဂၤတဂၤ, ဖိခွါခံဂၤတဂၤန့ၣ် အပၢ်မၢလဲၤဆူစပံးလီၢ်လၢ ကလဲၤမၤတၢ်အဂီၢ်န့ၣ် အဝဲတဲဝဲ ယၤလီၤကစၢ်ဧၢ, အခီပညီန့ၣ် စိတ်ချ မ်တဘၣ်ကူၣ်မနုၤမးဒီးယကလဲၤသပှၢ်တၢၢ် ဘၣ်ဆၣ်န့ၣ် နီၢ်နီၢ်တခီန့ၣ် အဝဲတလဲၤဝဲဆူတၢ်မၤလီၢ်ဘၣ်မး, မ့မ့ၢ်လၢတၢ်ကတိၤတခီန့ၣ် အဝဲလီၤဘီလီၤမုၢ် ယၤလီၤကစၢ်ဧၢမး, အခီပညီန့ၣ် စိတ်ချ မ်ယကလဲၤသပှၢ်တၢၢ်လီၤ. ဘၣ်ဆၣ်ဒီးနီၢ်နီၢ်တခီန့ၣ် အဝဲတလဲၤဝဲဘၣ်မး. အဃိဒီးပတၢ်ဖံးတၢ်မၤတဖၣ်န့ၣ် မ့ၢ်တၢ်လၢပာ်ဖျါထီၣ်ပမ့ၢ်ပှၤဒ်လဲၣ်, ပတၢ်စူၢ်တၢ်နာ်ဒ်လဲၣ်လီၤ. မ်တနံၤန့ၣ် ပဝဲကိးဂၤဒဲးန့ၣ် ပမ့ၢ်ပှၤခရံာ်ဖိသ့ၣ်တဖၣ်အဃိဒီး ခီဖျိလၢ ပတၢ်ဖံးတၢ်မၤမး, တနံၤပတၢ်ဖံးတၢ်မၤအဖီခိၣ်န့ၣ် ပှၤထံၣ်န့ၢ်ပှၤ လၢပတၢ်စူၢ်တၢ်နာ်အိၣ်ဒ်လဲၣ် သ့ဝဲစ့ၢ်ကီးန့ၣ်လီၤ. လံာ်ယၤကိာ်အဆၢဒိၣ် 2 အဆၢဖိ 26 န့ၣ် တဲဝဲလၢအဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ်မ့ၢ်တၢ်သံအသိးန့ၣ် တၢ်နာ်တအိၣ်ဘၣ်ဒီးတၢ်မၤတဖၣ် မ့ၢ်တၢ်သံစ့ၢ်ကီးန့ၣ်လီၤ. မ်ပတၢ်စံးတၢ်ကတိၤ ပတၢ်စူၢ်တၢ်နာ်မး, ပတၢ်စူၢ်တၢ်နာ် ပတဲလၢပနာ်လီၤ. ဘၣ်ဆၣ်ဒီး ပပိာ်ထွဲထီၣ်အခံမး, အခီပညီန့ၣ် ပတဲလၢပတၢ်နာ်အိၣ်လီၤ. ဘၣ်ဆၣ်ဒီး တၢ်မၤကွၢ်ဝဲမ့ၢ်အိၣ်ဒီး ပသးဒ့ဒီအစၢ်မ့ၢ်ဆိၣ်နီၤ တၢ်ဝဲအံၤတမ့ၢ်တၢ်လၢအကြၢးဝဲဘၣ်ဝဲဘၣ်န့ၣ်လီၤ. အဃိဒီး ဒ်ပကတိၤတၢ်အသိး ပကဘၣ်အိၣ်စ့ၢ်ကီးဒီး ပတၢ်ဖံးတၢ်မၤကဘၣ်ပိာ်ထွဲထီၣ်အခံလီၤ. ပကစၢ်ခရံာ်န့ၣ် ကစၢ်ခရံာ်န့ၣ် ပကတဲမးလၢဝ့ၢ်ဖၣ်ပှၤဖၤရံၤၡဲသ့ၣ်တဖၣ် ခီဖျိလၢအဝဲသ့ၣ်ပာ်တီပာ်လိၤအသးလီၤ. ပှၤဖၤရံၤၡဲန့ၣ် ကတိၤတၢ်ဒုးဖးဒိၣ်ယံၤ, နာ်သက့န့ၣ် လၢအတၢ်ဖံးတၢ်မၤအဖီခိၣ်န့ၣ် အဝဲသ့ၣ်တမၤဝဲဘၣ်. ဒ်စံးဝဲအသိးန့ၣ် တမၤဝဲအဃိဒီးဖဲန့ၣ် ကစၢ်ခရံာ်တဲဖဲလံာ်မးသဲအဆၢဒိၣ် 23 အဆၢဖိ 3 န့ၣ် တဲဝဲဒ်အံၤ, မၤသးဒ်န့ၣ်ဒီး ဖဲဒၣ်အမၤလိာ်သုခဲလၢာ်န့ၣ် တိၢ်န့ၢ်ဒီးမၤတက့ၢ်. မ့မ့ၢ်ဒ်အမၤတၢ်အသိးန့ၣ် မၤတဂ့ၤ. အဂ့ၢ်ဒ်အံၤ, အဝဲသ့ၣ်စံးတၢ်န့ၣ်ဒီး တမၤဘၣ်ဝဲဘၣ်. မ်ပှၤဖၤရံၤၡဲသ့ၣ်တဖၣ် အဃိဒီးအဝဲစ့ၢ်ကီးန့ၣ် ပဘၣ်ပာ်သူၣ်ပာ်သးလီၤ. ပကတိၤတၢ် ဒီးတၢ်လၢပိာ်ထွဲထီၣ်အခံန့ၣ် တၢ်မၤန့ၣ်လီၤ. မ်ပှၤတီၢ်လီၤလၢပဖးဘၣ်လၢ internet ဘၣ်လၢ Facebook အပူၤန့ၣ် တဲဝဲတၢ်ဂ့ၢ်ဖိတခါ, ယဆိကမိၣ်ဒုးကမ့ၢ်ဒၣ်တၢ်အဒိဖိလီၤ. မ်တဲဝဲလၢပှၤထူးပှၤတီၤ သထ့တဂၤန့ၣ် အဝဲမုၢ်ဟါလီၤတဘျီန့ၣ် အဝဲဟးဝဲဆူဝ့ၢ်ပူၤလီၤ. ဟးဆူဝ့ၢ်ပူၤဖဲတၢ်ခုၣ်အဆၢကတီၢ် ဒီးလဲၤတုၤလၢတၢ်လီၢ်တတီၤန့ၣ် ထံၣ်လၢပှၤဃ့အီၣ်တၢ်ဖိတဂၤ, မ်ပှၤဃ့တၢ်တဂၤအံၤန့ၣ် ပှၤဃ့အီၣ်တၢ်ဖိဝဲအံၤန့ၣ် ပတဲမးလၢအသးအိၣ်ပှၢ်မနုၤအံၤ, အနွံဒၢးတအိၣ်တၢ်ခုၣ်အဆၢကတီၢ်, ဒီးဖဲန့ၣ်န့ၣ် အဝဲလဲၤဆူပှၤဃ့အီၣ်တၢ်ဖိတဂၤအံၤအိၣ်ဒီးတဲဝဲ, တမ့ၢ်ဧိၤ နအီကံအလၢတအိၣ်ဧါ, တၢ်တဲတအိၣ်ဧိၤ, ဒီးတနၤတနၤနလဲၤခီဖျိအီၤန့ၣ်ဒ်လဲၣ်. အဝဲတဲဝဲတနၤတနၤသးလဲၤခီဖျိတၢ်ဒ်အံၤလီၤ, မ်သးလဲၤခီဖျိန့ၣ်ကစီဒီ. ဖဲန့ၣ်န့ၣ် သထ့တဂၤအံၤန့ၣ် ပတဲလၢပှၤကဲဒိၣ်ကဲပှၢ်တဂၤန့ၣ် တၢ်တဲတဘၣ်ကိၢ်မနုၤမးဒ်, ယက့ခဲ ယက့ဆူဟံၣ်ဒီး ယကဟဲစိာ်န့ၢ်နၤအနွံဒဲး. အဝဲအၢၣ်လီၤဝဲကၠၢ်ကၠၢ်နးနးဒီးအဝဲက့လီၤ. တုၤအက့အီၤန့ၣ်မ့ၢ်အတၢ်မၤပၢၢ်လီၤ, မ့တမ့ၢ်လၢသးပ့ၤနီၣ်အသးဒီး တသ့ၣ်နီၣ်ထီၣ်က့လၢကဟဲဆှၢယ့အနွံဒဲးလၢၤ. ဖဲန့ၣ် အဝဲအိၣ်အိၣ်တုၤလၢဂီၤခီ 3 နၣ်ရံၣ် အဆၢကတီၢ်မး အဝဲသ့ၣ်နီၣ်ထီၣ်အသးလၢ အိ ယအၢၣ်လီၤတဂၤ, အန့ၣ် ပကတဲလၢပှၤဃ့အီၣ်တၢ်ဖိတဂၤလၢယကဘၣ်ဟ့ၣ်အနွံဒဲး. ဖဲန့ၣ် အဝဲသ့ၣ်နီၣ်ထီၣ်က့အသးအဆၢကတီၢ်မးဒီး အဝဲဟဲစိာ်လီၤအနွံဒဲး ဆူပှၤတဂၤအအိၣ်ဒီး ဖဲန့ၣ်န့ၣ်ထံၣ်လၢပှၤတဂၤအံၤသံလီၤ. မ်သံဒီးဖဲအကပၤအိၣ်န့ၣ် ကွဲးတဂၤဝဲလံာ်တခီန့ၣ် တဲဝဲလၢအပူၤကွံာ်အနၤတဖၣ်န့ၣ် တၢ်ခုၣ်ဒၣ်ဝဲထဲလဲၣ်ထဲလဲၣ် ယလဲၤခီဖျိအီၤန့ၣ်လီၤ. တဲဒၣ်ဘၣ်ဆၣ်ဒီးတနံၤအံၤတနၤအံၤ မ့ၢ်လၢနတဲယၤလၢနကဟဲစိာ်န့ၢ်ယၤ အီကံအလၢၤအဃိ ယမုၢ်လၢ်နၤ, ဒီးမၤသးဒ်တၢ်ခုၣ်ဒိၣ်န့ၢ်လၢအပူၤကွံာ်နၤသ့ၣ်တဖၣ် အဃိဒီးယလဲၤခီဖျိအီၤတန့ၢ်လၢၤဘၣ်. မ်ဘၣ်ဆၣ် ဘၣ်သ့ၣ်သ့ၣ်န့ၣ် ပှၤတဂၤအံၤကကွဲးတံၢ်ဂၤဒၣ်ဝဲဝဲန့ၣ် ခီဖျိန့ၣ် ကခၣ်စးဘၣ်ဝဲဖးဒိၣ်ဒီးကကွဲးတံၢ်ဂၤဝဲဒီး လၢအမဲာ်ညါဖိတစဲးဒီး အဝဲတၢ်ခုၣ်ဒိၣ်ထီၣ်ဒိၣ်ထီၣ်ဒီးအဝဲကသံန့ၣ်လီၤ. အဃိဒီးပတဲမးလၢ ပတၢ်စံးတၢ်ကတိၤ တၢ်လၢပိာ်ထွဲထီၣ်အသးန့ၣ် ကဘၣ်မ့ၢ်ဝဲ တၢ်ဖံးတၢ်မၤန့ၣ်လီၤ. တၢ်သၢခါတခါန့ၣ် အိၣ်ဒၣ်တၢ်ကတိၤဒီးတၢ်မၤအတၢ်ဖိးမံလိာ်သး ဝဲ the harmony of words and actions. ပဝဲပှၤခရံာ်ဖိသ့ၣ်တဖၣ်န့ၣ် မ်ကစၢ်ခရံာ်ကိးပၤဒ်သိးပကကဲထီၣ်ပှၤလၢအအိၣ်မူ ဒီးမၤတၢ်ဒ်အတၢ်ကတိၤအသိးဘၣ်နီၤ. ကစၢ်ခရံာ်အသိၣ်လိပှၤဒီး ပဘၣ်ကတိၤတၢ်မ့ၢ်အမ့ၢ်ဒီးအမ့ၢ်, မ့ၢ်တမ့ၢ်ဒီးတမ့ၢ်. ခီပညီန့ၣ် ဒ်ပကတိၤအသိးဒီးပကဘၣ်မၤအီၤနီၤ. မးသဲ 5:37 န့ၣ် တဲဝဲလၢ မ်သုကတိၤတၢ်လၢအမ့ၢ်အမ့ၢ်, တမ့ၢ်ဘၣ်တမ့ၢ်ဘၣ်န့ၣ်တက့ၢ်. တၢ်အါန့ၢ်အန့ၣ်တဖၣ် ဟဲလၢတၢ်အၢတၢ်သီအပူၤလီၤ. အဃိဒီးပတၢ်စံးတၢ်ကတိၤ ဒီးပတၢ်ဖံးတၢ်မၤကဘၣ်ပိာ်ထွဲလီၤအသးဘၣ်နီၤ. ဖဲန့ၣ် ပတၢ်စံးတၢ်ကတိၤဒီးပတၢ်ဖံးတၢ်မၤမ့ၢ်ပိာ်ထွဲထီၣ်အသး မ့ၢ်ပိာ်ထွဲလီၤအသးဒုးဂၤန့ၣ် ဖဲန့ၣ် ခီပညီန့ၣ် ပှၤကပာ်ကဲပှၤမး, ပတဲမးလၢပှၤကပာ်ကဲပှၤဒီး ပှၤကပာ်လုၢ်ပာ်ပှ့ၤပှၤစ့ၢ်ကီးန့ၣ်လီၤ. မ်တဘျီဘျီန့ၣ် ပတဲဝံၤ ပသးပ့ၤနီၣ်ပသးသ့အီၤလီၤ. မ်တဘျီဘျီန့ၣ် အိၣ်ဒၣ်ပတဲဝံၤတဲက့တၢ်, မ်အဝဲစ့ၢ်မ့ၢ်ဝဲန့ၣ် တမ့ၢ်တၢ်လၢအကြၢးဝဲဘၣ်ဝဲဘၣ်, ကဘၣ်ပိာ်ထွဲ ထီၣ်ဖိးမံလိာ်အသးန့ၣ်လီၤ. ပမ့ၢ်ကွၢ်အံၤလၢလံာ်စီဆှံပူၤ မ်ပှၤလၢအတီဒီးအတၢ်အၢၣ်လီၤန့ၣ် ပတဲမးဒ်အစံးတၢ်အသိးမၤဝဲသ့ၣ်တဖၣ်ဒုးအိၣ်အါမး. မ်အဒိန့ၣ် ပမ့ၢ်ကွၢ်ဖဲလံာ်စံၣ်ညီၣ်ကွီၢ်အဆၢဒိၣ် 11 န့ၣ် ပာ်ဖျါထီၣ်စီၤယံးပသးအဂ့ၢ်, တၢ်လၢစီၤယံးပသးန့ၣ် ပတဲလၢစံၣ်ညီၣ်ကွီၢ်အကျါတဂၤန့ၣ်လီၤ. ဖဲန့ၣ် ဖဲအဆၢဖိ 30 မး စံၣ်ညီၣ်ကွီၢ်အဆၢဒိၣ် 11 အဆၢဖိ 30, 31 န့ၣ် ပာ်ဖျါထီၣ်ဝဲဒ်အံၤ, ဒီးစီၤယံးပသးဆိၣ်တၢ်ဒီးယွၤ, ဒီးစံးဝဲဒၣ်, နမ့ၢ်ဟ့ၣ်လီၤပှၤဂၤမိၢ်ဖိလၢယစုပူၤသပှၢ်တၢၢ်ဒီး, တုၤယဟဲကဒါက့ၤမုာ်မုာ်လၢပှၤဂၤမိၢ်ဖိအအိၣ်ဒီး, တၢ်ကမၤအသးလၢ ဖဲဒၣ်တၢ်ဟဲသဂၢၢ်ထီၣ်ယၤလၢယဟံၣ်အတြဲၤန့ၣ် ကကဲထီၣ်ယွၤအတၢ်သပှၢ်ကတၢၢ်, ဒီးယကလုၢ်အီၤလၢတၢ်လုၢ်မ့ၣ်အူလီၤ. အဝဲန့ၣ် ဖိသၣ်ဒၣ်လဲာ်န့ၣ် ဆိကမိၣ်သ့ၣ်ညါမးအီၤ, မ်စီၤယံးပသးန့ၣ် အိၣ်ဒၣ်ထဲအဖိမုၣ်ဖိတဂၤလၢအအဲၣ်ဘၣ်ဝဲလီၤ. အဃိန့ၣ် အဝဲလဲၤဒုးတၢ်ဒုးလၢပှၤဂၤမိၢ်တဘျီအံၤန့ၣ် အဝဲဆိၣ်တၢ်လၢကစၢ်ယွၤ, အခီပညီန့ၣ် အၢၣ်လီၤအသးလၢကစၢ်ယွၤလၢ နမ့ၢ်ဟ့ၣ်ယၤတၢ်မၤနၢၤအဃိန့ၣ် ယဟဲက့ၤ ပှၤလၢဟဲသဂၢၢ်ယၤအဆိကတၢၢ်န့ၣ် ယကလုၢ်ထီၣ်လီၤန့ၣ် ပှၤလၢဟဲသဂၢၢ်အီၤအဆိကတၢၢ်န့ၣ် မ့ၢ်ဒၣ်အဖိမုၣ်လၢအအဲၣ်ဘၣ်အီၤ ထဲအအိၣ်ထဲတဂၤမး. နၤနၤယၤယၤ မ့မ့ၢ်လၢဆၢကတီၢ်ခဲအံၤန့ၣ် ဘၣ်သ့ၣ်သ့ၣ်န့ၣ် ပတၢ်အၢၣ်လီၤဝဲန့ၣ် ပကသမၢကွံာ်ယၤဒ်ပတဲတဘၣ်. ဘၣ်ဆၣ်ဒီး စီၤယိၤဖသးဒ်အအၢၣ်လီၤဝဲအသိးန့ၣ် အဝဲအတၢ်ကတိၤဒီးအတၢ်ဖံးတၢ်မၤန့ၣ် ဒုးဖိးမံလီၤဝဲအဃိဒီး အဝဲလုၢ်ထီၣ်အဖိမုၣ်ဝဲန့ၣ်လီၤ. မ်ဝဲလံာ်စီဆှံပူၤန့ၣ် ပာ်ဖျါထီၣ်ဝဲဒ်န့ၣ်. ဒီးပှၤခံဂၤတဂၤအံၤန့ၣ် ဝဲ Martin Luther ဝဲန့ၣ်အိၣ်လၢတၢ်အိၣ်ဖှိၣ်တၢ်စံၣ်စိၤတဲစိၤအပူၤလီၤ. Martin Luther န့ၣ် ပသ့ၣ်ညါဘၣ်လၢ ပတဲလၢ the father of Reformation န့ၣ် ပှၤမၤဂ့ၤထီၣ်က့ၤ တၢ်အိၣ်ဖှိၣ်အပၢ်လီၤ. ခီဖျိလၢအဝဲအဃိဒီး ခဲန့ၣ်ပတဲလၢပဝဲပကရူၢ်ကရၢ Protestant န့ၣ် ဟဲအိၣ်ထီၣ်လီၤ. Martin Luther န့ၣ် တဘျီန့ၣ် အဝဲတိာ်ပာ်လၢကကဲထီၣ်ရှ့ၣ်န့ၣ်လီၤ. အပၢ်စ့ၢ်ကီးန့ၣ် မုၢ်လၢ်လၢအဝဲကကဲရှ့ၣ်န့ၣ် ကလုၢ်အီၣ်လုၢ်အီသးသမူလၢပှီၢ်ရီအတၢ်မၤ ဘၣ်ဆၣ်န့ၣ် Martin Luther န့ၣ် လီၤဖျးအီၤ, လီၤဖျးအီၤဘူးတ့ၢ်မးလၢကသံအဆၢကတီၢ်န့ၣ် အဝဲကိးထီၣ်တၢ်, ဖဲန့ၣ်တဲဝဲ Saint Anne, help me, I will become a monk. နမ့ၢ်မၤစၢၤယၤအဃိန့ၣ် ယကကဲထီၣ်စီၤသီလီၤ. တၢ်လၢ Saint Anne အီၤန့ၣ် အဝဲန့ၣ်ပှၤ Catholic ဒီးအတၢ်စူၢ်တၢ်နာ်မး, တၢ်လၢ Saint Anne ဝဲန့ၣ် ဟဲလီၤစၢၤလၢ Anna မး, တၢ်လၢ Anna အီၤန့ၣ် အဝဲန့ၣ်မ့မ့ၢ်လၢ ပကတဲအါလၢ ဒၣ်နၣ်ယံၤမး, ဒၣ်နၣ်ယံၤဝဲန့ၣ် အဲၣ်ဒိးတဲဝဲလၢ နီၢ်မၤရံအမိၢ်, နီၢ်မၤရံအမိၢ်ဝဲန့ၣ် Anna ဝဲန့ၣ် မ့ၢ်လၢအဖိတအိၣ်အဃိန့ၣ် အဝဲဃ့ဝဲသပှၢ်ပှၢ်လၢခံမးန့ၣ် အဖိမုၣ်ဝဲန့ၣ် ကဲလီၤနီၢ်မၤရံ, နီၢ်မၤရံလၢအဆံးစၢ်န့ၣ် ဖိသၣ်ယ့ၣ်ၡူးမးနီၤ, အဝဲပဖးဘၣ်ဒ်န့ၣ်, တဲဝဲအဃိန့ၣ် အဝဲကိးလီၤ Saint Anne မၤစၢၤယၤ နမ့ၢ်မၤစၢၤယၤ ယကကဲထီၣ်စီၤသီလီၤန့ၣ် ဒ်အဝဲတဲဝဲအသိးဒီး ပကတဲမးလၢ န့ၣ်ကစၢ်ယွၤမၤပူၤမၤဖျဲးအီၤဒီး အဝဲနုာ်လီၤဆူစီၤသီကၠိဒီး တုၤလၢ ဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်ဒီး အဝဲကဲထီၣ် ပှၤလၢအမၤဂ့ၤထီၣ်က့ၤတၢ်အိၣ်ဖှိၣ်န့ၣ်နီၤ, ဖဲ Reformation အဆၢကတီၢ်န့ၣ် ကဲထီၣ်ပှၤလၢအမံၤဟူသၣ်ဖျါန့ၣ်လီၤ. အဃိဒီးတၢ်ကတိၤဒီးတၢ်ဖံးတၢ်မၤန့ၣ် ကဘၣ်မ့ၢ်တၢ်လၢအဖိးမံလိာ်သး, မ်ပဖးဘၣ်လၢ Chicken Soup for the Soul န့ၣ်မး, ကိးလၢမလၢ နှလုံးသားအာဟာရ မး, အဝဲန့ၣ် ဖံးမ့ၢ်ဘာသာပြန်န့ၣ် အိၣ်မး တၢ်ဂ့ၢ်ဖိတခါတဲဝဲလၢ ဘာတွေပဲဖြစ်နေဖြစ်နေ အဖေလာမယ် စိတ်ချ မး, အဝဲန့ၣ်တၢ်ဂ့ၢ်ဖိတခါဝဲစ့ၢ်ကီးန့ၣ် မ့ၢ်တၢ်လၢအပာ်ဖျါထီၣ်လၢတၢ်ကတိၤ ဒီးပတၢ်ဖံးတၢ်မၤန့ၣ် ကဘၣ်ဖိးမံလိာ်အသးန့ၣ်လီၤ. မ်တဲဝဲလၢပၢ်တဂၤမး အဖိန့ၣ်အိၣ်ဒၣ် KG လီၤန့ၣ်, မ်ဖဲအဝဲဖိလၢထီၣ်ကၠိအဆၢကတီၢ်န့ၣ် ဟီၣ်ခိၣ်ဃုဖးဒိၣ်နီၤ, ပှၤကွဲးတၢ်တဂၤန့ၣ် ပာ်ဖျါထီၣ်ဝဲလၢ ပြည်နယ် ကနၤတဲ Armenia ပြည် ဝဲတဲဒ်န့ၣ်, ဟီၣ်ခိၣ်ဃုန့ၣ် တဲဝဲ Richter scale အီၤန့ၣ် 8.2 ဆိုတော့ ပတဲမးကၠိလၢလီၤပှီၢ်ခဲလၢာ်ခဲဆ့လီၤ. အဖိခွါအိၣ်ကၠိစ့ၢ်ကီးန့ၣ်လီၤပှီၢ်လီၤ. ဘၣ်ဆၣ်န့ၣ် ဖိခွါအိၣ်ကၠိလီၤပှီၢ်သနာ်က့န့ၣ် တၢ်လၢအိၣ်လၢအဝဲအသးပူၤန့ၣ် အဝဲအၢၣ်လီၤဃာ်အဖိခွါ, တၢ်ကမၤအသးဒၣ်ဝဲဒ်လဲၣ်ဒ်လဲၣ်န့ၣ် ပၢ်ကဟဲတုၤဆူနအိၣ်, ခီဖျိန့ၣ် ပၢ်ကဟဲမၤစၢၤနၤလီၤ. အဃိန့ၣ် အဝဲဟီၣ်ခိၣ်ဃုဝံၤဒီး အဝဲလဲၤဆူအဖိခွါထီၣ်ကၠိလီၤ. ထီၣ်ကၠိအလီၢ်ဒီးအဝဲလဲၤ, လဲၤတုၤအဆၢကတီၢ်န့ၣ်ထံၣ်ဧါ, ပတဲမးလၢအူခဲအပူၤန့ၣ်, အဃိန့ၣ် ပှၤအါဂၤမး မိၢ်ပၢ်အါဂၤဒုးဟဲန့ၣ် တဲဒၣ်လၢပဖိဒီးသံလၢာ်အံၤ, အဃိန့ၣ် ပမၤမနုၤမးတသ့လၢၤ. ဘၣ်ဆၣ်န့ၣ် ပှၤတဂၤအံၤမ့ၢ်လၢအၢၣ်လီၤအဖိအဃိန့ၣ် အဲၣ်ဒိးထံၣ်ဝဲအဖိဝဲအံၤန့ၣ် သံ, မ်မ့ၢ်သံဒီးအဲၣ်ဒိးထံၣ်ဝဲလၢအမဲာ်လီၤ. အဃိန့ၣ် တယာ်ဖဲအဖိအိၣ်တၢ်အဒၢအလီၢ်န့ၣ် အဝဲစးလီၤခူၣ်, ခီလီၤစးလီၤရှင်းဝံၤ အိၣ်ကၠိအိၣ်ခဲဒီးန့ၣ် ဒီးမိၢ်ပၢ်အဂၤလၢဟဲတဲန့ၣ် တဘၣ်မၤလၢၤတဂ့ၤ, တၢ်ဝဲလၢအဝံၤန့ၣ် ကဝံဒၣ်မစါမး, ပမၤတၢ်န့ၣ် ပဖိဒီးအံၤန့ၣ်သံလၢာ်အံၤ, ဘၣ်ဆၣ်တၢ်လၢအဝဲတဲအီၤန့ၣ် သုကမၤစၢၤယၤ သုမ့ၢ်တမၤစၢၤဒီးတဘၣ်တဲ တၢ်မနုၤ အဝဲခူၣ်ဝဲခူၣ်ဝဲ ပတဲလၢခံကတၢၢ်န့ၣ် ဖျဲးဝဲဖးအံၣ်ကံလီၤမး, လၢလံာ်ပူၤန့ၣ် ပာ်ဖျါဝဲဖးအံၣ်ကံဒီး လၢခံန့ၣ် နၢ်ဟူဝဲလၢတၢ်ဖးလၢ်န့ၣ် နၢ်ဟူဖိသၣ်ကတိၤတၢ်, ဖဲန့ၣ်အဝဲကိးထီၣ်အဖိခွါအမံၤဒီး ဖဲန့ၣ်အဖိခွါကိးဆၢအီၤ, အဃိန့ၣ် အဖိခွါတဲဝဲလၢ အဖိခွါတဲလၢ ဖဲန့ၣ်သးအိၣ်ဒီးသးတံၤသကိးသ့ၣ်တဖၣ်လီၤ. သးတဲသးတံၤသကိးလၢသးပၢ်န့ၣ် မ့ၢ်တသံအဃိန့ၣ် ကဟဲမၤစၢၤပှၤသပှၢ်တၢၢ်လီၤ. သးပၢ်န့ၣ်အၢၣ်လီၤသးလၢတၢ်ကမၤအသးဒၣ်ဝဲဒ်လဲၣ်ဒ်လဲၣ်န့ၣ် ပၢ်ကဟဲတုၤဆူနအိၣ်အဃိန့ၣ် အဝဲသးတဲပျးသးသငဲၢ်က့ၤဒ်န့ၣ် အဃိန့ၣ် လၢခံဒီး အဝဲသ့ၣ်ဟဲက့ၤဟးလီၤန့ၣ် အဖိခွါတဲလၢ ပှၤအါဂၤကဟးလီၤဒၣ်ဝဲလၢညါမး, ယဲဒုးယဟးထီၣ်လၢခံလီၤမး, ယဲယပၢ်အိၣ်အဃိဝဲဒ်န့ၣ်စ့ၢ်မ့ၢ်, ဆိုတော့န့ၣ် ပတဲမးလၢတၢ်ဂ့ၢ်ဖိဝဲန့ၣ် မ့ၢ်တၢ်လၢအပာ်ဖျါထီၣ် တၢ်ကတိၤဒီးတၢ်ဖံးတၢ်မၤအတၢ်ဖိးမံလိာ်သးလီၤ. မ်တနံၤ ပတၢ်အိၣ်မူအိၣ်ဂဲၤစ့ၢ်ကီးန့ၣ် မ့ၢ်တၢ်ဒ်န့ၣ်လီၤ. မ်ဒ်ပတဲမုၢ်ကၢၢ်အသိးန့ၣ် ပအိၣ်လၢဆၢကတီၢ်လၢ ပဒုးကမၣ်အီၤတသ့သ့န့ၣ် ပဘၣ်ပာ်သူၣ်ပာ်သးလၢပတၢ်စံးတၢ်ကတိၤ, မ်တဘျီဘျီန့ၣ် ခီဖျိလၢတၢ်ကတိၤအဃိဒီး ကဲထီၣ်တၢ်ကီတၢ်ခဲ မ်ကဲထီၣ်တၢ်ဘျုးတၢ်ဖှိၣ်သ့အသိး ကဲထီၣ်တၢ်ကီတၢ်ခဲသ့အဃိဒီး မ်ပတၢ်ကတိၤဒီးပတၢ်ဖံးတၢ်မၤဝဲန့ၣ် ပဘၣ်ပာ်သူၣ်ပာ်သးဒ်သိး ကဘၣ်ဖိးမံလိာ်အသးန့ၣ်လီၤ. တၢ်လၢခံကတၢၢ်တခါမ့ၢ်ဒၣ်တၢ်လၢပကမၤအီၤနီၢ်နီၢ်လၢပတၢ်အိၣ်မူပူၤလီၤ. မ်မုၢ်ကၢၢ်ပတဲတၢ်ကတိၤဒီး ပတၢ်ဖံးတၢ်မၤန့ၣ်ကဘၣ်ဖိးမံလိာ်အသး, မ်ဒ်သိးတၢ်ကတိၤဒီးတၢ်ဖံးတၢ်မၤကဖိးမံလိာ်အသးန့ၣ် ပကဘၣ် မၤတၢ်မနုၤလဲၣ်မး, တၢ်လၢပကဘၣ်မၤအီၤနီၢ်နီၢ်မး, ပလဲ practical application မးနီၤ. တၢ်သၢတခါဒု မ့ၢ်တဲဝဲလၢ ကတိၤတၢ်အိၣ်ဒီးတၢ်ပာ်သူၣ်ပာ်သး, speak with intention မး, ခီပညီပကအိၣ်ဒီးတၢ်ကွၢ်စိလီၤတံၢ်လီၤဆဲး, မ့ၢ်ပကပာ်သူၣ်ပာ်သးလၢပတၢ်ကတိၤ လၢပကကတိၤအီၤန့ၣ်မး, အဝဲအံၤန့ၣ်ကကဲထီၣ်တၢ်ဘျုးတၢ်ဖှိၣ်ဧါ, မ့ၢ်ကမ့ၢ်တၢ်ကတိၤလၢအမ့ၢ်အတီဧါ. မ့ၢ်ပထံၣ်ဘၣ်လၢဆၢကတီၢ်ခဲအံၤန့ၣ် ပတဲမးလၢပှၤတနီၤနီၤန့ၣ် ပတဲမးလၢစံၣ်တဲၤတဲလီၤတၢ်ကအစၢ်န့ၣ် ပတဲမး လုပ်ကြံ တၢ်ဝဲဒီး မ့ၢ်အိၣ်သးမး, ဒီးပှၤကနၣ်တၢ်ဒ်သိးမးန့ၣ် ပှၤမ့ၢ်ဟးကတိၤဒ်န့ၣ်အီၤန့ၣ် မိၢ်ကၠဲးသးဝဲ, မ့ၢ်သရၣ်တဂၤန့ၣ် တဲဝဲစီၤအၤဒၣ်နီၣ်အုန့ၣ် အီၤသ့ၣ်သးန့ၣ် အီၤမါတလ့ယဲၢ်ကွဲလီၤမး, ပှၤနံၤအဟါဟါမး, ပှၤကၠဲးယၤ ဒ်အလုၢ်တဲတဘၣ်, နီၢ်နီၢ်တၢ်ဒ်န့ၣ်အီၤန့ၣ် မါတလ့ယဲၢ်ကွဲအသးဒုပတနၢ်ဟူဘူးအီၤမး. တမံၤတမံၤန့ၣ် ပတဲလၢပတၢ်စံးတၢ်ကတိၤလၢပကတိၤအီၤန့ၣ် ကဘၣ်မ့ၢ်တၢ်အမ့ၢ်အတီမး, တၢ်လၢအကဲထီၣ်တၢ်ဂံၢ်တၢ်ဘါလၢ ပှၤဂၤအဂီၢ်လီၤမး. အဃိဒီးတချုးလၢပကတိၤန့ၣ် ပကဘၣ်ဆိကမိၣ်အီၤလီၤတံၢ်လီၤဆဲး, ပကဘၣ်ပာ်သူၣ်ပာ်သးအီၤလီၤတံၢ်လီၤဆဲးန့ၣ်လီၤ. တၢ်ကွဲးဖိတခါန့ၣ် တဲဝဲလၢ ဒ်အံၤလီၤ, Words can hurt or heal. Be sure to taste your words before you spit them out. တၢ်ကတိၤမ့ၢ်တၢ်လၢအမၤဆါတၢ်သ့အသိး, မ့ၢ်တၢ်လၢအမၤလါတၢ်သ့န့ၣ်လီၤ. အဃိတချုးလၢနဒုးဟးထီၣ်အီၤလၢနကိာ်ပူၤန့ၣ် နထးခိၣ်န့ၣ် မၤလီၤတံၢ်အီၤလီၤတံၢ်လီၤဆဲး. ခီပညီန့ၣ် ပကဆိကမိၣ်အီၤလီၤတံၢ်လီၤဆဲးဝံၤမးန့ၣ် ပကဘၣ်ကတိၤတၢ်လီၤမး. တၢ်ခံမံၤတမံၤအိၣ်ဒၣ် တဲဝဲမၤတၢ်တီတီလိၤလိၤလီၤမး. တၢ်ကတိၤပိာ်ထွဲထီၣ်အခံတၢ်မၤအဃိဒီး ပကဘၣ်မၤအီၤတီတီလိၤလိၤမး, တဲဝဲ act with integrity. ပတၢ်ဖံးတၢ်မၤတဖၣ်ကဘၣ်ဖိးမံလိာ်အသးဒီးပတၢ်ကတိၤတဖၣ်လီၤမး. အဒိန့ၣ် ပမ့ၢ်အုၣ်ပသးလၢတၢ်အဲၣ်တၢ်ကွံအဂ့ၢ်အဃိဒီး ပကဘၣ်ဒုးနဲၣ် ပတၢ်သူၣ်အိၣ်သးအိၣ် သူၣ်ကညီၤသးကညီၤဆူပှၤလၢပခိၣ်ပဃၢၤတဖၣ်န့ၣ်လီၤမး. အဝဲပမ့ၢ်တဲတၢ်အဲၣ်တၢ်ကွံအီၤမး တဘျီဘျီန့ၣ် ဝဲန့ၣ် ပစံၣ်တဲၤတဲလီၤဒီးပဘၣ်ပာ်သူၣ်ပာ်သး, ပမ့ၢ်ဟီတၢ်အဲၣ်တၢ်ကွံဒီး တုၤလၢတၢ်ချၢမၤသးဒ်သိး န့ၣ်တၢ်အဲၣ်တၢ်ကွံမ့ၢ်တအိၣ်ကဲထီၣ်တၢ်ကီတၢ်ခဲဘၣ်နီၤ. အဃိန့ၣ် တဘျီဘျီန့ၣ် တၢ်လၢပကတိၤဝဲပဘၣ်ပာ်သူၣ်ပာ်သးမး. အဃိန့ၣ် ပမ့ၢ်အုၣ်ပသးဒ်န့ၣ်ဒီး ပကဘၣ်မၤထွဲလီၤ. တဲပမ့ၢ်မ့ၢ်ပှၤလၢအကတိၤတၢ်မ့ၢ်တၢ်တီဘၣ် ပတဲ justice ဘၣ်နီၤ, justice အဂ့ၢ်အဃိဒီး ပကဘၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤ ဒူဒူလၢတၢ်အဘၣ် လၢတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီအကတၢၢ်အကတီၢ်ဒၣ်လဲာ်န့ၣ်လီၤ. အဝဲန့ၣ်လၢပအိၣ်လၢခ့ခါဆၢကတီၢ်ဒ်တၢ်ဒ်အံၤ မ့ၢ်တၢ်လၢအလိၣ်ဝဲမး. ပမ့ၢ်မ့ၢ်ပှၤလၢအကတိၤ ပကတဲမးလၢ justice မး တၢ်တီတၢ်လိၤအဂ့ၢ်ဒီး ပကဘၣ်အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤမး. အဝဲန့ၣ်မးဒီး ပတၢ်ကတိၤဒီးပတၢ်ဖံးတၢ်မၤဝဲန့ၣ် ကဘၣ်ဘျီးဘၣ်ဒါန့ၣ်လီၤ. တၢ်လၢခံကတၢၢ်ဖိတခါန့ၣ် အဃုထံၣ်ယွၤအတၢ်နဲၣ်ကျဲလီၤ. ဒ်သိးပတၢ်ကတိၤဒီး ပတၢ်ဖံးတၢ်မၤကဖိးမံလိာ်အသးဒ်န့ၣ် ပမ့ၢ်ပှၤဂံၢ်စၢ်ဘါစၢ်အဃိဒီး တဘျီဘျီဒုးအါန့ၣ် တမ့ၢ်ပမၤအီၤကန့ၢ် ဘၣ်ဆၣ်န့ၣ် ပဘၣ်ဃ့ကစၢ်ယွၤအတၢ်နဲၣ်ကျဲ, ဒီးကစၢ်ယွၤမ့ၢ်နဲၣ်ပှၤ သးစီဆှံမ့ၢ်နဲၣ်ပှၤဒ်န့ၣ် တၢ်ဝဲန့ၣ် တၢ်မၤအသးသ့န့ၣ်လီၤ. တၢ်ကတိၤလၢခံလီၤမး, တၢ်ကတိၤလၢခံအါန့ၣ် ယအဲၣ်ဒိးမၤကတၢၢ်ဒၣ်လၢ ပှၤလုၢ်ဒိၣ်ပှ့ၤဒိၣ်အတၢ်ကတိၤတနီၤဘၣ်နီၤ. တၢ်ကတိၤ action speak louder than words, တၢ်ကတိၤဝဲန့ၣ် ပကတိၤခဲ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 အံၤ, ဘၣ်ဆၣ်န့ၣ် ယကွၢ်ဃုက့ၤအီၤန့ၣ် တဲဝဲလၢ Abraham Lincoln ကတိၤနီၤ, တၢ်ကတိၤဝဲအံၤ တဲဝဲ Abraham Lincoln ကတိၤလီၤမး, action speak louder than word မး, တၢ်မၤန့ၣ်ကတိၤတၢ်ဒိန့ၢ် တၢ်ကတိၤန့ၣ်လီၤ. မ့မ့ၢ် Benjamin Franklin အဝဲတဲဝဲဒ်အံၤ, well done is better than well said. ခီပညီန့ၣ် တၢ်မၤဝံတၢ်ဂ့ၤဂ့ၤန့ၣ် ဂ့ၤန့ၢ်ဒ်တၢ်ကတိၤတၢ်ဂ့ၤဂ့ၤလီၤ. ပကတိၤတၢ်သ့မး အိၣ်ပတၢ်မၤအီၤမ့ၢ်တဝံၤအီၤန့ၣ် တမ့ၢ်တၢ်ဘျုးတၢ်ဖှိၣ်န့ၣ်မး Benjamin Franklin အီၤန့ၣ် အဝဲတဲဝဲဒ်န့ၣ်လီၤ. တၢ်ကတိၤလုၢ်ဒိၣ်ပှ့ၤဒိၣ်အဂၤတခါအီၤန့ၣ် အဝဲန့ၣ် ပှၤကွဲးဒၣ်တဲဝဲ အနိစီၤ ပှၤကွဲးဒၣ်တဖျါ တဲဝဲလၢ don't listen to what people say, watch what they do. တဘၣ်ဒိကနၣ်ပှၤကတိၤတၢ်တဂ့ၤ, မ့မ့ၢ်ကွၢ်အဝဲသ့ၣ်အတၢ်မၤတက့ၢ်. ခီပညီန့ၣ် ကတိၤတၢ်ထဲအတၢ်မၤ အိၣ်ဒ်လဲၣ်ဒ်လဲၣ်န့ၣ် ကွၢ်အီၤတက့ၢ်မး. အဝဲအံၤန့ၣ် ပတဲမးလၢပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကတိၤဒံးတၢ်လီၤ. အဃိဒီး ပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် တၢ်လၢပဘၣ်ပာ်သူၣ်ပာ်သးဒ်န့ၣ်မ့ၢ်ဒၣ် ပတၢ်စံးတၢ်ကတိၤ ကဘၣ်မ့ၢ်တၢ်လၢအဖိးမံလိာ်အသး, ဘၣ်ဘျီးဘၣ်ဒါလိာ်ပသးဒီး ပတၢ်ကတိၤဒီးပတၢ်ဖံးတၢ်မၤန့ၣ်လီၤ. လံာ်မးသဲ 7 အဆၢဖိ 21 န့ၣ် တဲဝဲလၢ ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်ကလဲၤနုာ်ဆူ မူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. မ်ယွၤကဆိၣ်ဂ့ၤက့ၤ ပဝဲကိးဒံနီၢ်ဂၤဒဲး ပကမ့ၢ်ပှၤသ့ၣ်တဖၣ်လၢ အကတိၤ ဒ်ကတိၤတၢ်အသိး မၤတၢ် တၢ်ဖံးတၢ်မၤစ့ၢ်ကီးကဖိးမံလိာ်အသးန့ၣ် မ့ၢ်ဒၣ်ပတၢ်ဆၢဂ့ၤဆၢဝါ ဟ့ၣ်ဂံၢ်ဟ့ၣ်ဘါလိာ်သးတဆံးတက့ၢ်န့ၣ်လီၤ. တၢ်